ယွၤအဘျုးဖးဒိၣ်မးလီၤ. တၢ်ဆၢကတီၢ်အကီအခဲအပူၤ ကစၢ်ယွၤဆှၢဒံးပှၤ, ကစၢ်ယွၤဆိၣ်ဂ့ၤဒံးပှၤ, အဃိန့ၣ် ပလဲၤခီဖျိမၤဝဲဒၣ်တနံၤမးတနံၤ တလါမးတလါ, ဒီးပတုၤဃီၤဆူနံၣ်အသီတနံၤဒီး တလါမးတလါ ပလဲၤခီဖျိမးလံအဃိဒီး ပစံးဘျုးဘၣ်ကစၢ်ယွၤအဘျုးဖးဒိၣ် ဒ်န့ၣ်အသိးန့ၣ် ပသ့ၣ်ညါမၤဝဲလီၤ. ပဝ့ၢ်စၢၤကီးအဘ့ၣ် 20 အကျါန့ၣ် ကီးတနီၤစ့ၢ်ကီးန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ, ဒီးဘၣ်သုးလီၢ်သုးကျဲ, ဘၣ်လဲၤအိၣ်ကဒုလၢတၢ်လီၢ်အဂုၤအဂၤသ့ၣ်တဖၣ်အိၣ်ဝဲ, ဒီးဒ်န့ၣ်အသိးကီးအဂုၤအဂၤသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်လၢတၢ်ကီတၢ်ခဲအပူၤဒၣ်လဲာ်န့ၣ် အဝဲသ့ၣ်ပာ်ဖျါဝဲဒၣ်ခရံာ်အတၢ်အဲၣ် ဒီးတူၢ်လိာ်ဝဲဒၣ်သမူသပျီသ့ၣ်တဖၣ် ဒီးအံးထွဲကွၢ်ထွဲကတဲာ်ကတီၤ ကဟုကယာ်တၢ်အဃိဒီး အဝဲအံၤန့ၣ် မ့ၢ်ဒၣ်လၢကစၢ်ယွၤအဘျုးအဖှိၣ် ဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိလီၤ. အဃိဒီးသးအိၣ်ဟ့ၣ်ဂံၢ်ဟ့ၣ်ဘါပှၤ ပဝဲခရံာ်စၢ်ဖိလံၤသ့ၣ်တဖၣ် လၢပအိၣ်မူလၢဟီၣ်ခိၣ်အံၤန့ၣ်န့ၣ် ပအိၣ်မူလၢဆၢကတီၢ်တၢ်အိၣ်သးအကီခဲ အကလုာ်ကလုာ်ပူၤလီၤ. ပအိၣ်မူဆၢကတီၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဘၣ်အိၣ်မူအဂ့ၤကတၢၢ်လီၤ. ဒ်ပှၤခရံာ်ဖိလၢဆၢကတီၢ်အဝဲအံၤအပူၤန့ၣ် ပကဘၣ်အိၣ်မူ ဒ်ပပာ်ဖျါထီၣ်ခရံာ်အတၢ်အဲၣ် ခရံာ်အတၢ်သးကညီၤသ့ၣ်တဖၣ် ခီဖျိလၢပတၢ်အိၣ်မူန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပှၤစီဆှံလၢပျၢၤသ့ၣ်တဖၣ် အဝဲသ့ၣ်အိၣ်မူတ့ၢ်ဝဲအဂ့ၤကတၢၢ်အဃိန့ၣ် ဒီးပထံၣ်ဘၣ်ဝဲဒၣ်လၢ လံာ်စီဆှံအပူၤန့ၣ် ပှၤစီဆှံသူၣ်က့သးပှၢ်သ့ၣ်တဖၣ်န့ၣ် တီၤလီၤကဒွံကျိာ်လၢပှၤဆ့ၣ်နီၤလၢအလီၢ်ပစိာ်အဖီခိၣ်တဂၤအမဲာ်ညါဒီး ဘူၣ်ထီၣ်ဘါထီၣ်ပှၤလၢအမူဝဲလီၤထူလီၤယိာ်တဂၤအမဲာ်ညါန့ၣ်လီၤ. အခီပညီန့ၣ်န့ၣ် ပှၤစီဆှံလၢအအိၣ်မူတ့ၢ်အဂ့ၤကတၢၢ်အဃိဒီး အဝဲသ့ၣ်အိၣ်မူဘၣ်ဝဲဒၣ်လၢကစၢ်လၢအမူဝဲလီၤထူလီၤယိာ်အအိၣ်န့ၣ်လီၤ. အဃိဒီး ပဟ့ၣ်ဂံၢ်ဟ့ၣ်ဘါဘၣ် ပဝဲခရံာ်စၢ်ဖိလံၤသ့ၣ်တဖၣ် ပအိၣ်မူလၢဆၢကတီၢ်ခဲအံၤန့ၣ် ပကဘၣ်အိၣ်မူဒ်ခရံာ်ဖိတံၢ်နီၢ်လၢတနံၤညါအံၤအသိးန့ၣ်လီၤ. အဃိဒီး ဒ်သိးပကအိၣ်မူခရံာ်ဖိတံၢ်နီၢ်လၢမုၢ်မဆါတနံၤညါအံၤအဂီၢ်န့ၣ်န့ၣ် ပကဘၣ်သ့ၣ်ညါနၢ်ပၢၢ် ဒီးဆၢကတီၢ်လၢအိၣ်မူလၢပပူၤသ့ၣ်တဖၣ် တၢ်အိၣ်သးသ့ၣ်တဖၣ်န့ၣ်လီၤ. ပထံပကီၢ်အပူၤမ့ၢ်ဂ့ၤ, ဟီၣ်ခိၣ်ဒီဖျၢၣ်အပူၤမ့ၢ်ဂ့ၤ, ပထံၣ်ဘၣ်ဝဲဒၣ်တၢ်ဆီတလဲသးသ့ၣ်တဖၣ်အိၣ်ဝဲဒၣ်အါမး, တၢ်ဆူးတၢ်ဆါသ့ၣ်တဖၣ်, တၢ်ဃံးတၢ်စ့ၤ, တၢ်ကီတၢ်ခဲသ့ၣ်တဖၣ်အကလုာ်ကလုာ်အပူၤ, တၢ်သ့ၣ်တဖၣ်အံၤစ့ၢ်ကီးန့ၣ် တၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်ဝဲ, ဒီးဒ်န့ၣ်အသိးတၢ်ရ့လိာ်မုာ်လိာ် တၢ်ဘၣ်ထွဲတုၤအိၣ်သ့ၣ်တဖၣ် အဝဲန့ၣ် ဘၣ်ထွဲလိာ်အသးလီၤ. ပှၤကညီအတၢ်နၢ်ပၢၢ်အကလုာ်ကလုာ်စ့ၢ်ကီးအိၣ်ဝဲ, တၢ်သ့ၣ်တဖၣ်အံၤအဖီခိၣ်န့ၣ် တဒ်သိးဘၣ်. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါ, ပဘၣ်ဃုနၢ်ပၢၢ်သ့ၣ်ညါစ့ၢ်ကီး ကစၢ်ယွၤအတၢ်ဘၣ်သးလၢတၢ်သ့ၣ်တဖၣ်အံၤအဖီခိၣ်, ဒီးကစၢ်ယွၤအတၢ်တိာ်ပာ်လၢပတၢ်အိၣ်မူအဂီၢ်န့ၣ်လီၤ. ပမ့ၢ်နၢ်ပၢၢ်ကစၢ်ယွၤအတၢ်ဘၣ်သးလံန့ၣ် ပကဒိးန့ၢ်သးအတၢ်မုာ်တၢ်ခုၣ်, ဒီးတကးဒံးဘၣ် ပဟ့ၣ်မၤစၢၤလိာ်သကိးပသး, ပမၤစၢၤပှၤလၢပဃၢၤ, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်စ့ၢ်ကီး သ့ဝဲဒၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ်စ့ၢ်ကီးန့ၣ် ယွၤအပှၤကညီဝံသ့ၣ်တဖၣ်, ပှၤစီဆှံလၢပျၢၤသ့ၣ်တဖၣ်, ခိၣ်နၢ်သ့ၣ်တဖၣ် လၢအဝဲသ့ၣ်သ့ၣ်ညါနၢ်ပၢၢ် ကစၢ်ယွၤအတၢ်အိၣ်သး, ကစၢ်ယွၤအတၢ်ဘၣ်သးသ့ၣ်တဖၣ်မ့ၢ်ဂ့ၤ, လၢတၢ်အိၣ်သးသ့ၣ်တဖၣ်အဖီခိၣ်အံၤန့ၣ် အဝဲသ့ၣ်အတၢ်အိၣ်မူအပူၤန့ၣ် ကစၢ်ယွၤတိာ်ပာ်ဝဲဒၣ် အဖီခိၣ်န့ၣ် အဝဲသ့ၣ်သ့ၣ်ညါဝဲအဃိဒီး အဝဲသ့ၣ်အိၣ်ဂၢၢ်အိၣ်ကျၢၤလၢအတၢ်စူၢ်တၢ်နာ်အပူၤ ဒီတုၤအကတၢၢ်အဃိန့ၣ် ကစၢ်ယွၤမၤလၤကပီၤအဝဲသ့ၣ်လီၤ. ပမ့ၢ်ကွၢ်လၢစီၤဒၤနံးယ့လးဒီးအသကိးသ့ၣ်တဖၣ် လၢအဝဲသ့ၣ်သ့ၣ်ညါဝဲဒၣ်တၢ်ဆၢကတီၢ်တၢ်အိၣ်သးသ့ၣ်တဖၣ် နၢ်ပၢၢ်ဝဲဂ့ၤဂ့ၤလီၤ. အဝဲသ့ၣ်လဲၤအိၣ်ဘၣ်ဝဲဒၣ်လၢပှၤထံပှၤကီၢ်, အဝဲသ့ၣ်ဘၣ်ကဲကုၢ်, ဒီးအဝဲသ့ၣ်ဘၣ်လုၢ်ဒိကနၣ် လုၢ်ပိာ်ထွဲမၤထွဲဒ် စီၤပၤအတၢ်သိၣ်တၢ်သီသ့ၣ်တဖၣ်, စီၤပၤဟ့ၣ်လီၤအကလုၢ်န့ၣ် အဝဲသ့ၣ်ကဘၣ်လုၢ်ပိာ်ထွဲဝဲန့ၣ် သ့ၣ်ညါဝဲလီၤ. အဝဲသ့ၣ်တၢ်တာ်လၢအဝဲသ့ၣ်အဂီၢ်န့ၣ်မ့ၢ်ဒၣ် ကဘၣ်စူးကွံာ်, ကဘၣ်ပာ်တ့ၢ်ကွံာ်, ကဘၣ်စူးကွံာ်ညိကွံာ်အတၢ်စူၢ်တၢ်နာ်, ဒီးယွၤလၢအဝဲသ့ၣ်ဘါဝဲ, ဒီးအဝဲသ့ၣ်ကဘၣ်မၤတၢ်လၢယွၤသးဘၣ်အၢန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ် လၢကစၢ်ယွၤအဂီၢ်န့ၣ်န့ၣ် အိၣ်ဒီးတၢ်သးဒူလၢအတၢ်နာ်တကဒံကဒါဘၣ်. တၢ်လၢကစၢ်ယွၤသးဘၣ်အၢန့ၣ် အဝဲသ့ၣ်တမၤဝဲလ့ၤတက့ၢ်ဘၣ်. အဝဲသ့ၣ်အတၢ်စူၢ်တၢ်နာ်န့ၣ် တဟူးတဝးဝဲဘၣ်. အဝဲသ့ၣ်အုၣ်အသးဒူဒူလၢ ကစၢ်ယွၤကမၤပူၤမၤဖျဲးအဝဲသ့ၣ်န့ၣ်လီၤ. အဃိဒီး အဝဲသ့ၣ်တၢ်လၢ ကစၢ်ယွၤသးဘၣ်အၢမ့ၢ်ဂ့ၤ, တၢ်လၢအထီဒါအတၢ်စူၢ်တၢ်နာ်မ့ၢ်ဂ့ၤန့ၣ် အဝဲသ့ၣ်တမၤဘၣ်. အဝဲသ့ၣ်အိၣ်ဒီးတၢ်သးတီလၢယွၤလၢအဘါအီၤတဂၤအဖီခိၣ်ဒီးအိၣ်မူဝဲအဂ့ၤကတၢၢ်လၢအတၢ်စူၢ်တၢ်နာ်အဖီခိၣ်အဃိန့ၣ် ကစၢ်ယွၤဆိၣ်ဂ့ၤအဝဲသ့ၣ်, ကစၢ်ယွၤမၤပူၤမၤဖျဲးအဝဲသ့ၣ်လၢတၢ်မၤဟးဂီၤအစုပူၤ, ဒီးတကးဒံးဘၣ်ကဲထီၣ်တၢ်အိၣ်သးအဂ့ၤကတၢၢ်လၢ ကစၢ်ယွၤအလၤကပီၤအဂီၢ်, ကစၢ်ယွၤမၤလၤကပီၤ အဝဲသ့ၣ်စ့ၢ်ကီးန့ၣ်လီၤ. အဃိဒီး လၢပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် လၢပအိၣ်မူအခဲအံၤန့ၣ်န့ၣ် ပအိၣ်မူကွၢ်ဆၢၣ်မဲာ်ဝဲဒၣ်လၢတၢ်ကီတၢ်ခဲ တၢ်နးတၢ်ဖှီၣ်ပူၤဒၣ်ကယဲၢ်န့ၣ် ပမ့ၢ်အိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤလၢကစၢ်ယွၤဒီး ကစၢ်ယွၤအဝဲ ကမၤပူၤမၤဖျဲးပှၤ, တၢ်ကီတၢ်ခဲသ့ၣ်တဖၣ်ပူၤဒၣ်လဲာ်န့ၣ် အဝဲကမၤစၢၤပှၤန့ၣ် အဝဲန့ၣ် ပသမၢအလီၢ်တအိၣ်ဘၣ်. တၢ်အိၣ်သးအကီခဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဘၣ်အိၣ်မူ ခ့ခါဆၢကတီၢ်ခရံာ်ဖိတဂၤအသိး လီၤတံၢ်လီၤဆဲးန့ၣ်လီၤ. ပဘၣ်မၤဂၢၢ်မၤကျၢၤပတၢ်စူၢ်တၢ်နာ်, ပတဘၣ်ကဒံကဒါဘၣ်. ပမ့ၢ်တီဒီးယွၤ, ပမ့ၢ်တီဒီးပတၢ်စူၢ်တၢ်နာ်န့ၣ် ဘၣ်တဘၣ်န့ၣ် ကဖျါဒ်သိး ပကတုၤဆူတၢ်ကီတၢ်ခဲအပူၤ, တၢ်ဟးဂီၤပူၤ, ဘၣ်ဆၣ်သနာ်က့န့ၣ် ပမ့ၢ်အိၣ်မူ ဒ်ခ့ခါ ခဲအံၤခရံာ်ဖိအဂ့ၤကတၢၢ်တဂၤအသိးန့ၣ်ဒီး ပကထံၣ်ဘၣ် ယွၤအတၢ်မၤလီၤလးသ့ၣ်တဖၣ် ဒီးတကးဘၣ် ကစၢ်ယွၤကမၤလၤကပီၤပှၤအါဂၤအမဲာ်ညါန့ၣ်လီၤ. ဒီးပကကဲထီၣ်စ့ၢ်ကီးတၢ်အုၣ်သးအဂ့ၤကတၢၢ်လၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ဒီးခံခါတခါလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ် ဒ်သိးပကကဲထီၣ်ပှၤခရံာ်ဖိအဂ့ၤကတၢၢ်လၢခ့ခါဆၢကတီၢ်အံၤအဂီၢ်န့ၣ် ပကဘၣ်ပာ်လီၤပသးလၢာ်လၢာ်ဆ့ဆ့လၢကစၢ်ယွၤအစုပူၤန့ၣ်လီၤ. ပမ့ၢ်ကွၢ်စီၤပီလူးအတၢ်အိၣ်မူပူၤန့ၣ် အဝဲန့ၣ် တပာ်ထီၣ်ထီအသးဘၣ်. အဝဲတယၢထီၣ်အဝဲအတၢ်မၤဂ့ၤနီတဘျီဘၣ်. တပတြၢၤလီၤအသးနီတဘျီဘၣ်. အဝဲအိၣ်မူဒၣ်လၢခရံာ်အဂီၢ်, မၤတၢ်လၢခရံာ်အဂီၢ်န့ၣ်လီၤ. အဃိဒီးအဝဲပာ်ဖျါဝဲဒၣ်, ပမ့ၢ်မူဒီးပမူလၢကစၢ်အဂီၢ်, ဒီးပမ့ၢ်သံဒီးပသံလၢကစၢ်အဂီၢ်လီၤ. မၤသးဒ်န့ၣ်ဒီး ပမူမ့ၢ်ဂ့ၤ, ပသံမ့ၢ်ဂ့ၤ, ပမ့ၢ်ကစၢ်အတၢ်လီၤ. အဝဲပာ်လီၤအသးလၢာ်လၢာ်ဆ့ဆ့လၢကစၢ်ယွၤအစုပူၤ, ဒ်အမ့ၢ်ကစၢ်အတၢ်အသိးန့ၣ်လီၤ. အဝဲမူလၢခရံာ်အဂီၢ်အဃိ, ဒီးအဝဲတီဒီးကစၢ်ခရံာ်တုၤအကတၢၢ်, ဒီးတၢ်နးတၢ်ဖှီၣ်တၢ်ကီတၢ်ခဲလၢ အယၢထီၣ်ဝဲဖဲ ပမ့ၢ်ကွၢ်ဖဲ 2 ကရံၣ်သူး အဆၢဒိၣ် 11 အဆၢဖိ 23 တုၤလၢ 27 ပူၤန့ၣ်န့ၣ်, စီၤပီလူးအဝဲအတၢ်ကွၢ်ဆၢၣ်မဲာ်အတၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ် အိၣ်ဝဲဒၣ်အါမး, ဘၣ်ဆၣ်သနာ်က့န့ၣ် လၢတၢ်ကီတၢ်ခဲသ့ၣ်တဖၣ်အပူၤန့ၣ် အဝဲအိၣ်မူဝဲအဂ့ၤကတၢၢ်န့ၣ်လီၤ. အဝဲဘၣ်တၢ်တီၢ်အီၤအါမးလီၤ. ဘၣ်လီၤဃိာ်ပူၤအဘျီတဖၣ်အဘျီ, တုၤလၢတၢ်သံအပူၤန့ၣ်တလီၢ်လီၢ်, ဒီးဒ်န့ၣ်အသိးပှၤယူဒၤဖိသ့ၣ်တဖၣ်တီၢ်အီၤ အဘီ 40 န့ၣ် စှၤလီၤတဘီ, အဝဲန့ၣ်ယဲၢ်စု, ဘၣ်တၢ်တီၢ်အီၤလၢနီၣ်က့န့ၣ်သၢစု, ဒီးဘၣ်တၢ်ကွံာ်အီၤလၢလၢၢ်, ဒီးဒ်န့ၣ်အသိးန့ၣ် ကဘီဟးဂီၤသၢစု, ဒီးဘၣ်အိၣ်လၢပီၣ်လဲၣ်ပူၤ တနံၤဒီးတနၤ, ဒီးအဝဲတၢ်လဲၤတၢ်က့ၤအပူၤန့ၣ် ဘၣ်တူၢ်ဝဲဒၣ်တၢ်နးတၢ်ဖှီၣ်လၢထံမိၢ်ပှၢ်, ဒီးတၢ်နးတၢ်ဖှီၣ်လၢတမျိးတမျာ်သ့ၣ်တဖၣ်အိၣ်ဝဲ, တၢ်နးတၢ်ဖှီၣ်လၢအပှၤကလုာ်ဒၣ်ဝဲ, ဒီးတၢ်နးတၢ်ဖှီၣ်လၢပှၤကလုာ်တဖၣ်, ဒီးတၢ်နးတၢ်ဖှီၣ်လၢဝ့ၢ်ပူၤ ပှၢ်မုၢ်ကနၢပူၤ ပီၣ်လဲၣ်ပူၤ, ဒီးတၢ်နးတၢ်ဖှီၣ်လၢဒီပုၢ်ဝဲၢ်အကျါသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးန့ၣ်လီၤ. လၢတၢ်သူၣ်အုးသးအုး လၢတၢ်လီၤဘှံးလီၤတီၤအပူၤန့ၣ် ဆိးသီတလီၢ်လီၢ်, လၢတၢ်သၣ်ဝံၤအသး တၢ်သူအသးလၢထံ, တၢ်ဂိၢ်တၢ်ခုၣ်သ့ၣ်တဖၣ်, အဝဲ တၢ်ဂိၢ်တၢ်ခုၣ်အပူၤဒၣ်လဲာ်န့ၣ် တဘျီဘျီန့ၣ် အဝဲဘၣ်အိၣ်ဘ့ၣ်ဆ့, စီၤပီလူးအတၢ်နးတၢ်ဖှီၣ်သ့ၣ်တဖၣ်အိၣ်အါမး ဘၣ်ဆၣ်န့ၣ် အဝဲတူၢ်ဝဲဒၣ်လၢခရံာ်အဃိန့ၣ်လီၤ. အဃိန့ၣ် ကစၢ်ယွၤဟ့ၣ်အီၤအစိကမီၤလီၤ. အဝဲကလဲၤခီဖျိဘၣ်ဝဲတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်အဂီၢ်န့ၣ် ကစၢ်ယွၤဟ့ၣ်အီၤတၢ်စိတၢ်ကမီၤန့ၣ်လီၤ. အဃိဒီး ဖဲ 2 ကရံၣ်သူး အဆၢဒိၣ် 12 အဆၢဖိ 10 န့ၣ် အဝဲအုၣ်အသး, မၤသးဒ်န့ၣ်ဒီး ဘၣ်ယသးလၢယဂံၢ်စၢ်ယဘါစၢ်အပူၤ, လၢတၢ်မၤယၤတရီတပါအပူၤ, လၢတၢ်ဖှီၣ်တၢ်ယာ်အပူၤ, လၢတၢ်မၤအၢမၤသီယၤအပူၤ, လၢတၢ်ကီတၢ်ခဲအပူၤလၢခရံာ်အဃိလီၤ. အဂ့ၢ်ဒ်အံၤ, တုၤယဂံၢ်စၢ်ယဘါစၢ်ဒီး ယအိၣ်ဒီးယစိယကမီၤလီၤ. အဝဲမူလၢကစၢ်အပူၤ, မူလၢကစၢ်အဂီၢ်, ဟ့ၣ်လီၤအသးလၢာ်လၢာ်ဆ့ဆ့လၢကစၢ်အပူၤအဃိန့ၣ် ကစၢ်ယွၤဟ့ၣ်အီၤတၢ်စိတၢ်ကမီၤလၢ ကလဲၤခီဖျိကွံာ်, ကလဲၤခီဖျိမၤနၢၤကွံာ်ဝဲဒၣ် တၢ်နးတၢ်ဖှီၣ်အကီအခဲသ့ၣ်တဖၣ်န့ၣ်လီၤ. အဃိဒီး ဒ်စီၤပီလူးအသိးန့ၣ် ပဘၣ်ပာ်လီၤပသးလၢာ်လၢာ်ဆ့ဆ့လၢကစၢ်ယွၤအစုပူၤန့ၣ်ဒီး ကစၢ်ယွၤကအိၣ်ဒီးပှၤ, ကစၢ်ယွၤကဟ့ၣ်ပှၤတၢ်စိတၢ်ကမီၤလၢ ပကလဲၤခီဖျိမၤနၢၤကွံာ်တၢ်မၤကွၢ်သ့ၣ်တဖၣ် လၢမုၢ်မဆါတနံၤအံၤန့ၣ်လီၤ. အဃိဒီးပကဘၣ်အိၣ်မူခရံာ်ဖိ, မုၢ်မဆါတနံၤညါအံၤခရံာ်ဖိအဂီၢ်န့ၣ် ပဘၣ်ပာ်လီၤပသးလၢာ်လၢာ်ဆ့ဆ့လၢကစၢ်ယွၤအစုပူၤန့ၣ်လီၤ. ပမ့ၢ်အိၣ်မူအဂ့ၤကတၢၢ်ဒ်ခရံာ်ဖိအသိးန့ၣ်န့ၣ် လၢခံကတၢၢ်တဘီယအဲၣ်ဒိးဟ့ၣ်ဂံၢ်ဘါန့ၣ် ပကဒိးန့ၢ်ခိၣ်ဖးအဂ့ၤကတၢၢ်န့ၣ်လီၤ. ကစၢ်ယွၤန့ၣ် အဝဲတကွၢ်ထဲပတၢ်အိၣ်မူအခဲအံၤဧိၤဘၣ်, ဒီးပတၢ်အိၣ်မူလၢအပူၤကွံာ်ဧိၤဘၣ်. ကစၢ်ယွၤကွၢ်စ့ၢ်ကီးပတၢ်အိၣ်မူလၢကဟဲဒံးဆူညါအဂီၢ်စ့ၢ်ကီးန့ၣ်လီၤ. အဝဲအံးထွဲကွၢ်ထွဲပှၤလၢမုၢ်မနံၤလၢကဟဲဆူညါ, မ့ၢ်လၢပတၢ်အိၣ်မူအကတၢၢ်အံၤန့ၣ် မ့ၢ်ပတၢ်စူၢ်တၢ်နာ်အကတၢၢ်, ဒီးမ့ၢ်ပတၢ်လၢတၢ်ပှဲၤအဃိန့ၣ်လီၤ. အဃိဒီး ပ ပအိၣ်မူတ့ၢ်လၢအပူၤကွံာ်အဂ့ၤကတၢၢ်, ပအိၣ်မူခါခဲအံၤအဂ့ၤကတၢၢ်အသိးန့ၣ်န့ၣ်, ပတၢ်အိၣ်မူအကတၢၢ်စ့ၢ်ကီးန့ၣ် ပကဘၣ်အိၣ်မူအဂ့ၤကတၢၢ်, ဒ်သိးပကမၤန့ၢ်ခိၣ်ဖးအဂ့ၤကတၢၢ်လၢကစၢ်ယွၤအအိၣ်အဂီၢ်န့ၣ်လီၤ. ကစၢ်ယ့ၣ်ၡူးစံးဘၣ်အပျဲၢ်အဘီၣ်သ့ၣ်တဖၣ်, ကစၢ်ယ့ၣ်ၡူးတဲဝဲဒၣ်, နာ်ယၤတက့ၢ်. လၢစိၤအသီပူၤ ဖဲပှၤကညီဖိခွါကဆ့ၣ်နီၤလၢအလီၢ်ပစိာ်လၢအအိၣ်ဒီးအလၤကပီၤအဖီခိၣ်န့ၣ်, သုဝဲလၢအပိာ်တ့ၢ်ယခံတဖၣ်, သုကဆ့ၣ်နီၤလၢလီၢ်ပစိာ် 12 ဖျၢၣ်အဖီခိၣ်, ဒီးပၢမးပှၤအံၣ်စရ့လးဖိ 12 ဒူၣ်န့ၣ်လီၤ. အဃိဒီး ကစၢ်ခရံာ်စံးဘၣ်ပှၤ စူၢ်က့ၤနာ်က့ၤတၢ်သ့ၣ်တဖၣ် လၢကမၤအတၢ်ဒီးပှၤလၢအမၤအတၢ်လၢတၢ်သးတီပူၤသ့ၣ်တဖၣ်အဂီၢ်န့ၣ် ခိၣ်ဖးကအိၣ်ဝဲလီၤ. ပှၤတဂၤလၢ်လၢ်လၢအသးအိၣ်မၤယတၢ်မၤန့ၣ် ကဘၣ်ကဲထီၣ်ယပျဲၢ်ယဘီၣ်, ဒ်သိးဖဲယအိၣ်အလီၢ်န့ၣ် ယခ့ယပှၤကအိၣ်စ့ၢ်ကီးဒီးယၤဖဲန့ၣ်လီၤ. ပှၤတဂၤဂ့ၤတဂၤဂ့ၤ မ့ၢ်မၤယတၢ်မၤဒီး ယပၢ်ကမၤလၤကပီၤအီၤလီၤ. အဝဲအံၤန့ၣ်ကစၢ်ခရံာ်စံးတ့ၢ်ဝဲဒၣ်. အဃိဒီး ပမ့ၢ်အိၣ်မူအဂ့ၤကတၢၢ် ဒ်ကစၢ်ခရံာ်အတၢ်ဘၣ်သးအသိးအဃိန့ၣ်န့ၣ်, တၢ်လၢပကမၤန့ၢ်သ့ၣ်တဖၣ်န့ၣ် ပာ်ဖျါတ့ၢ်ဝဲဒၣ်လၢလံာ်စီဆှံပူၤလီၤ. အဃိဒီး ပမ့ၢ်ကွၢ်စီၤပီလူးစ့ၢ်ကီးန့ၣ် အဝဲမၤဝဲအဂ့ၤကတၢၢ်လီၤ. ပှၤစီဆှံလၢပျၢသ့ၣ်တဖၣ် အဝဲသ့ၣ်မၤဝဲအဂ့ၤကတၢၢ်လီၤ. အဃိဒီး အဝဲသ့ၣ်ဒိးန့ၢ်မးဝဲဒၣ် ခိၣ်ဖးလၢကစၢ်ယွၤကတဲာ်ကတီၤတၢ်လၢအဝဲသ့ၣ်အဂီၢ်န့ၣ်လီၤ. အဃိဒီးလၢပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ပမ့ၢ်သ့ၣ်ညါနၢ်ပၢၢ် ပတၢ်အိၣ်မူ ပတၢ်အိၣ်သးဆၢကတီၢ်အခဲအံၤသ့ၣ်တဖၣ်လီၤတံၢ်လီၤဆဲးဒီး လၢတၢ်အိၣ်သးသ့ၣ်တဖၣ်အပူၤန့ၣ်န့ၣ် ပမ့ၢ်သ့ၣ်ညါဝဲဒၣ်ကစၢ်ယွၤအတၢ်တိာ်ပာ် ဒီးကစၢ်ယွၤအတၢ်ဘၣ်သးလၢပဂီၢ်လၢာ်လၢာ်ဆ့ဆ့န့ၣ် ပမၤကစၢ်ယွၤအတၢ် ဒီးပအိၣ်မူဒ်ကစၢ်ယွၤအတၢ်ဘၣ်သးအသိး ဒီးပတၢ်စူၢ်တၢ်နာ်ကဂၢၢ်ကကျၢၤ ဒီးပတၢ်စူၢ်တၢ်နာ်သ့ၣ်တဖၣ်တကဒံကဒါဘၣ် ဒီးပဟ့ၣ်လီၤအးလီၤပသးလၢာ်လၢာ်ဆ့ဆ့လၢကစၢ်ယွၤအစုပူၤန့ၣ် ကစၢ်ယွၤကမၤလၤကပီၤစ့ၢ်ကီးပှၤန့ၣ်လီၤ. အဃိဒီး သးအိၣ်ဟ့ၣ်ဂံၢ်ဟ့ၣ်ဘါပဝဲခရံာ်ဆၢဖိလံၤကိးဒံနီၢ်ဒဲးလၢပကအိၣ်မူဒ်ခရံာ်ဖိလၢမုၢ်မဆါတနံၤညါအံၤအသိး အဂ့ၤကတၢၢ်န့ၣ် ကစၢ်ယွၤကဟ့ၣ်ပှၤတၢ်ဆိၣ်ဂ့ၤ ဒီးကစၢ်ယွၤကတဲာ်ကတီၤခိၣ်ဖးအဂ့ၤကတၢၢ်လၢပဝဲဒၣ်ကိးဒံနီၢ်ဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤဘၣ်ခရံာ်ဆၢဖိလံၤကိးဂၤဒဲးန့ၣ်တက့ၢ်. တၢ်ဘျုး.